ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ October ထီၣ် 2 သီနီၤ 2023 နံၣ်န့ၣ် ခံလိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤ ကတဲဘၣ်တၢ်ကစီၣ်လၢသုးက့သၢလီၢ်ကဝီၤနီၤ ဖဲဆီၣ်တံၢ်ကီၢ်ဆၣ်အကိပူၤန့ၣ် ဒုၣ်ဒါသုးမီၤစိရိၤက့ၤဖီၣ်ဝဲဒၣ် ကမျၢၢ်ထံဖိကီၢ်ဖိလၢတၢ်ကမၣ်တအိၣ်နီတမံၤဘၣ်သၢဂၤနီၤ, ဒီးအဝဲခံဂၤန့ၣ် အဝဲဒၣ်မၤသံဝဲရၢရၢဆၢဆၢ တၢ်ကစီၣ်ပာ်ဖျါနီၤ. ဒီးအဝဲတဘိယကတဲဘၣ်ဘၣ်လၢ ပဝဲဒၣ် KNU ကရၢခိၣ်လီၢ်လံၤနီၤ မ့ၢ်လၢဖုၣ်ပူၤတူစ့ဖိလဲၤထံၣ်လိာ်သးဒီး မင်းအောင်လှိုင် နီၤ တၢ်ကစီၣ်ပာ်ဖျါတခါနီၤ. တၢ်ကစီၣ်လၢသုးက့သၢလီၢ်ကဝီၤန့ၣ် မ့ၢ်လၢတၢ်ကစီၣ်န့ၣ် မ့ၢ်လၢ KNU လၢခၢၣ်သးပာ်ဖျါထီၣ်ဝဲတၢ်ကစီၣ်န့ၣ်လီၤနီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤ ပၢပြးလီၢ်ကဝီၤဖဲချၢၣ်လွံၢ်ထူၣ်နီၤ ကီၢ်ရ့ၣ်နီၤ ဆီၣ်တံၢ် ရွှေကျင် ကီၢ်ဆၣ်အကိပူၤနီၤ ဒုၣ်ဒါသုးမီၤစိရိၤအၢသီတဖုအံၤန့ၣ် မ့ၢ်ဝဲဒၣ်လၢ ခမရ 20 နီၤ အသုးရ့ၣ်နီၤ လဲၤနုာ်လီၤဝဲဖဲပစိၤမညီသဝီကိပူၤဒီး က့ၤဖီၣ်ဝဲဒၣ်ပစိၤမညီသဝီသၢဂၤနီၤ သဝီဖိသၢဂၤနီၤ လၢတၢ်ကမၣ်တအိၣ်နီတမံၤဘၣ်န့ၣ် က့ၤဖီၣ်ဝဲဒၣ်သၢဂၤဒီးနီၤ တဂၤန့ၣ် အမံၤမ့ၢ်လၢ အူမ့မ့ၢ် အနံၣ်အိၣ် 41 နံၣ်နီၤ ခံဂၤတဂၤန့ၣ် အမံၤလၢအူကၠံနီၤ အနံၣ်အိၣ် 44 နံၣ် သၢတဂၤန့ၣ် မ့ၢ်လၢဖၠိဝ့ၤအူနီၤ အသးနံၣ်အိၣ်ဝဲဒၣ် 32 နံၣ် စးက့ၤဖီၣ်ဝဲဖဲ 2023 လါ September 26 သီအနံၤန့ၣ်နီၤ က့ၤဖီၣ်ဝဲဒၣ်န့ၣ်နီၤ တုၤလၢအသီ 30 အနံၤန့ၣ် ပှၤလၢက့ၤဖီၣ်ဝဲသၢဂၤန့ၣ်နီၤ မ့ၢ်ဝဲဒၣ်လၢအူမ့မ့ၢ်ဒီးအူကၠံခံဂၤန့ၣ် မၤသံဝဲဒၣ်ရၢရၢဆၢဆၢန့ၣ် သ့ၣ်ညါဘၣ်န့ၣ်လီၤနီၤ. အက့ၤဖီၣ်ဝဲဒၣ် ပှၤသၢဂၤအကျါန့ၣ် မ့ၢ်လၢဖၠိဝ့ၤအူန့ၣ်ဒီး အတၢ်ဃ့ၢ်ထီၣ်ပူၤဖျဲးဝဲဒၣ်န့ၣ်နီၤ ဒုၣ်ဒါဃ့ၢ်ထီၣ်ပူၤဖျဲးဝဲလၢဒုၣ်ဒါသုးမီၤစိရိၤ အစုဖီလာ်န့ၣ်လီၤ. မ့ၢ်တစံၣ်ထီၣ်မ့ၢ်တပူၤဖျဲးဘၣ်ဒီး အဝဲတဂၤန့ၣ် ပကမၤသံယဲလီၤနီၤ. ဒုၣ်ဒါသုးမီၤစိရိၤန့ၣ် ခဲအံၤန့ၣ် နုာ်လၢဒူသဝီပူၤန့ၣ် ဖီၣ်ပှၤမ့ၢ်ချုး မ့ၢ်တသ့ကၤဝဲန့ၣ် မၤသံဝဲဒၣ်ရၢရၢဆၢဆၢ အိၣ်ဝဲဒၣ်တဘိယူၢ်ဃီန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢ အတမုာ်ဘၣ်နီၤ ဘၣ်တဲနီၤ. ကန့ၣ်အဃိန့ၣ်ဒီး ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ထီၣ်လၢဝဲဒၣ် ပကညီဖိအိၣ်တၢ်လီၢ်တၢ်ကျဲန့ၣ် သုးက့သၢ သုးက့တၢ သုးက့ခံဂၤလၢန့ၣ် ပှၤန့ၣ်မ့ၢ်ချုးဒူသဝီဖိန့ၣ် မၤသံဝဲရၢရၢဆၢဆၢနီၤ. သုးက့တၢ်လီၢ်ကတီၤလၢမ့ၢ်ဖီၣ်အချုးန့ၣ် လၢဖၣ်ပူၣ်တပၤနာ်က့ လၢမုၢ်တြီၢ်ကီၢ်ရ့ၣ်ပၤနာ်က့န့ၣ် ဖဲမဟါန့ၣ် ခးသံဝဲတဂၤက့နီၤ တၢ်ကစီၣ်ပာ်ဖျါအိၣ်လီၤနီၤ. ဒီးမ့ၢ်လၢဝဲဒၣ်ကရၢခိၣ်ခံဃီဒီး လဲၤထံၣ်လိာ်သးဒီးဒုၣ်ဒါသုးမီၤစိရိၤတၢ်ကစီၣ်ပာ်ဖျါအိၣ်တခါန့ၣ် ကတဲဘၣ်မိၢ်ဝဲသရၣ်သမါန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤအၢသီတဖုမ့ၢ်ဒၣ်လၢအခိၣ်မ့ၢ်လၢ မင်းအောင်လှိုင် မးနီၤ. ပဝဲဒၣ် KNU ကရၢခိၣ်လီၢ်လံၤမ့ၢ်ဝဲဒၣ်လၢစီၤမူၤတူစ့ဖိနီၤ အကရၢမးနီၤ လဲၤထံၣ်လိာ်သး လဲၤထံၣ်လိာ်သးအိၣ်ဝဲဒၣ်အဂ့ၢ်န့ၣ် ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ လၢအဝဲဒၣ်ပၢပြးခဲအံၤမးနီၤ တဘၣ်ဃးဒီးအဝဲသ့ၣ်လၢတက့ၢ်ဘၣ်န့ၣ် ပဒိၣ်စီၤတီနံၤစံးဝဲနီၤ. အဝဲဒၣ်တၢ်ကစီၣ်န့ၣ် အဝဲတကျိၤန့ၣ် ခီဖျိလၢ မၤဆဲးမးနီၤ ကွဲးလၢပယီၤကျိာ် ယကဖးဘၣ်နီၤ အဝဲလံာ်တကျိၤယၤ ခီဖျိအိၣ်ယိာ်မးနီၤ. တဲဝဲ စစ်ကောင်စီက တော်လှန်ရေးအင်အား ချည့်နဲ့ဆင်ရာ၌ သွေးခွဲသည့် မဟာဗျူဟာကို သုံးလာနီၤ. တဲဝဲဒုၣ်ဒါသုးမီၤစိရိၤအံၤန့ၣ် ကမၤလီၤစၢ်ဝဲဒၣ် ပဝဲဒၣ်တၢ်ပၢဆှၢကရူၢ်ကရၢသ့ၣ်တဖၣ်အဂံၢ်အဘါန့ၣ် ခဲအံၤန့ၣ် မၤဝဲဒၣ်လၢ သွေးခွဲမးနီၤ. ကမၤလီၤ ကမၤတီၢ်တဲာ်ဖးထီၣ်ပှၤလၢပသွံၣ်မးနီၤ. ခီဖျိသွေးခွဲန့ၣ် ခဲအံၤန့ၣ်လၢ PDF အကျါဒီး ပဝဲဒၣ်ကညီ ဒီကလုာ်စၢဖှိၣ်ကရၢ ကညီတၢ်ထူၣ်ဖျဲးသုးမုၢ်ဒိၣ် ဝဲလၢပှၤကညီဖိတပၤမးနီၤ ဒီး PDF တဖိဘၣ်န့ၣ် ခီဖျိအဝဲသ့ၣ် PDF ဘၣ်န့ၣ် ပယီၤမးနီၤ လၢဝဲဒၣ်လၢပၤန့ၣ် ကဲပှၤကညီယါအဃိန့ၣ် ပသွံၣ်န့ၣ်ဒ်သိးအဃိန့ၣ် ပသွံၣ်ကျါန့ၣ် ကဒီးခွဲဖးဝဲမးနီၤ. ကမၤဝဲဒၣ် ဗျူဟာ လၢ မဟာဗျူဟာ နီၤ. တၢ်လၢ မဟာဗျူဟာ န့ၣ် မဟာ န့ၣ် ဒိၣ်ကတၢၢ်မး ဗျူဟာ န့ၣ် တၢ်သူဝဲဒၣ် တၢ်ရဲၣ်တၢ်ကျဲၤမးနီၤ. တၢ်ရဲၣ်တၢ်ကျဲၤအဒိၣ်ကတၢၢ်န့ၣ် ခဲကသူဝဲနီၤ. တၢ်ကဲန့ၣ် လံာ်တကျိၤအံၤန့ၣ် မ့ၢ်ကွၢ်လၢအခီပညီန့ၣ် ယိာ်မးဒီး လီၤဘၣ်ယိၣ်က့နီၤ. လီၤဘၣ်ယိၣ်လၢပဝဲဒၣ် တၢ်ဖီၣ်စုကဝဲၤကရူၢ်ကရၢသ့ၣ်တဖၣ်နီၤ ကလီၤမုၢ်လီၤဖးဒီးနီၤ ကအါထီၣ်မးကန့ၣ်အဃိန့ၣ် အဝဲန့ၣ် အရ့ဒိၣ်လီၤနီၤ. ကီၢ်ပယီၤဒီတဘ့ၣ်န့ၣ် ကိးပူၤန့ၣ် ဒုၣ်ဒါသုးမီၤစိရိၤတဖၣ်န့ၣ် မၤသံမၤဝီဝဲဒၣ် ကမျၢၢ်ထံဖိကီၢ်ဖိအါအါဂီၢ်နီၤ ဖဲကီၢ်ပယီၤဒီဘ့ၣ်အတိုင်းအတာန့ၣ် မ့ၢ်ဝဲဒၣ် အဝဲဒၣ်အခိၣ် မင်းအောင်လှိုင် တဂၤအံၤန့ၣ် ဒီးပဝဲဒၣ် အဝဲဒၣ် KNU ကရၢခိၣ်လီၢ်လံၤ စီၤမူၤတူစ့ဖိဒီးအကရၢမးနီၤ လဲၤထံၣ်လိာ်အိၣ်သကိးအသးဒၣ်န့ၣ်နီၤ မ့ၢ်ဝဲဒၣ်လၢ ပဝဲဒၣ် KNU ကညီဒီကလုာ်စၢဖှိၣ်ကရၢဖဲ အဝဲဒၣ်အဆၢကတီၢ်ခဲခါအံၤလၢ အနံၣ်တၢ်စိတၢ်ကမီၤသ့ၣ်တဖၣ်မးနီၤ အတဘၣ်ဃးလိာ်သးဘၣ်နီၤ. အိၣ်ဝဲဒၣ်န့ၣ်နီၤ KNU အဝဲဒၣ် ပဒိၣ်မ့ၢ်ဒၣ် ပဒိၣ်စီၤတီနံနီၤ စံးဝဲဒၣ်န့ၣ်လီၤနီၤ. ဖဲအပူၤကွံာ်လါစဲးပထ့ဘၢၣ်အသီ 10 ဂီၤခီနီၤ, ဖဲနေပြည်တော် အဒုၣ်ဒါသုးမီၤစိရိၤအိၣ်တၢ်လီၢ် မ့ၢ်တၢ်လီၢ်မၤဖဲနေပြည်တော်န့ၣ် ဒုၣ်ဒါသုးမီၤအိၣ်တၢ်လီၢ်န့ၣ်နီၤ, ပဝဲဒၣ်စီၤမူတူစ့ဖိဒီးအကရၢနီၤ, မ့ၢ်ဝဲဒၣ်လၢ စီၤရီကၠီၤခ့နီၤ, ဝဲဒၣ်ဖုရီကၠီၤမးနီၤ, ဒီးပဒိၣ်ရွှေမောင် ပှၤသၢဂၤအံၤန့ၣ် လဲၤထံၣ်လိာ်သကိးသးဒီးဒုၣ်ဒါသုးမီၤစိရိၤ အိၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤထံၣ်လိာ်သကိးသးဒုၣ်ဒါသုးမီၤစိရိၤန့ၣ် အဝဲဒၣ်လီၤဂာ်ဒ်သိးလၢ အတၢ် အဝဲဒၣ် ဘူးကဲတံၢ်လိာ်သးမးနီၤ, မုၢ်လိာ်ဖိးလိာ်သးမူမူနီၤနီၤ, အပိာ်စၢ်န့ၣ် အဒိတၢ်ကဟးထီၣ်န့ၣ်မးနီၤ. စီၤမူတူစ့ဖိန့ၣ် အဝဲဒၣ်ဖုမူတူစ့ဖိန့ၣ် ဖိးဟုဝဲဒၣ် ဖိးဟုဝဲဒၣ် မင်းအောင်လှိုင် မးနီၤ, အတၢ်ဂီၤပာ်ဖျါသးတဖၣ်န့ၣ် ဖိးဟုနၢမူလိာ်သးနီၤ, တၢ်ဂီၤသးတဖၣ်န့ၣ် ထုးထီၣ်ပၠးလိာ်သးန့ၣ် သ့ၣ်ညါဘၣ်န့ၣ်လီၤနီၤ. အဆၢကတီၢ်ခဲအံၤန့ၣ် ပဝဲဒၣ် KNU လၢၡိမးနီၤ, မ့ၢ်ဝဲဒၣ်လၢပဒိၣ်စီၤတီနံ တဲဝဲဒၣ်မးနီၤ, တၢ်လၢ KNU လီၢ်လံၤ KNU အဖိလီၢ်လံၤလဲၤထံၣ်လိာ်သးဒီး ဒုၣ်ဒါသုးမီၤစိရိၤန့ၣ်နီၤ, တဘၣ်ဃးဒီးပဝဲဒၣ် KNU ကရၢလၢအသီခဲအံၤတဖုဘၣ်န့ၣ် စံးဝဲဒၣ်န့ၣ်လီၤနီၤ. ပဝဲဒၣ် KNU သ့ၣ်တဖၣ်န့ၣ် တဘၣ်ဃးလိာ်သးဒီး တဲလၢပဒိၣ်အဝဲဒၣ် ဖုမူတူစ့ဖိလဲၤထံၣ်လိာ်သးဘၣ်နီၤ, ပဒိၣ်စီၤတီနံစံးအါထီၣ်ဝဲန့ၣ်လီၤနီၤ. ထံလီၢ်ကီၢ်ပူၤ လၢကီၢ်ပယီၤထံလီၢ်ကီၢ်ပူၤန့ၣ် ပှၤလၢမ့ၢ်ဝဲဒၣ်လၢပှၤဃုသ့ၣ်ညါဝဲဒၣ် ထံရူၢ်ကီၢ်သဲးတဂၤန့ၣ် စံးဝဲဒၣ်နီၤ, ဒုၣ်ဒါသုးမီၤစိရိၤန့ၣ် အဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်လၢ အတၢ်ရှုံးဝဲဒၣ်လၢ သုးတၢ်ဖံးတၢ်မၤနီၤ, ရှုံးဝဲဒၣ်လၢမရှုံးမလၢ်နီၤ လၢ တၢ်ကွၢ်တမုာ်လၢၤဘၣ်မးနီၤ, ရှုံးဝဲဒၣ်အါဂီၢ်ညါအဃိန့ၣ် ပဝဲဒၣ် ကလုာ်ဒူၣ်သ့ၣ်တဖၣ်တၢ်ပၢၢ်ဆၢက့ၤဝဲဒီး PDF ဖိသ့ၣ်တဖၣ်အဘၢၣ်စၢၤန့ၣ် ကမၤလီၤဖးဝဲနီၤ, ကမၤတီၢ်ထဲဖးဝဲဒၣ်, ကန့ၣ်အဃိန့ၣ်ဒီး ကမၤဒ်သိးလၢပဂံၢ်ဘါကစၢ်လီၤအဃိန့ၣ် ကသူဝဲဒၣ် မဟာဗျူဟာ နီၤ, တၢ်ရဲၣ်တၢ်ကျဲၤဒိၣ်ဒိၣ်မုၢ်မုၢ် မၤဝဲဒၣ်န့ၣ်ဒီး အဝဲပှၤဃုလ့ၣ်လၤဝဲဒၣ် ထံရူၢ်ကီၢ်သဲးတဂၤစံးဝဲဒၣ်န့ၣ်လီၤ. ဒုၣ်ဒါသုးမီၤစိရိၤအံၤန့ၣ် အကဒုးဝဲဒၣ် PDF ဖိသ့ၣ်တဖၣ် ပတၢ်ပၢၢ်ဆၢကရူၢ်သ့ၣ်တဖၣ်န့ၣ် အတၢ်တနၢၤဘၣ်န့ၣ် သ့ၣ်ညါလီၤသးလံမးနီၤ. ကန့ၣ်အဃိန့ၣ် ဒုးဝဲဒၣ် 3 နံၣ်တီၢ်ကပူၤန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် အတၢ်သူၣ်ဟ့သးကါထီၣ်အါထီၣ်ဒိၣ်ဒိၣ်မုၢ်မုၢ်လံနီၤ. ကန့ၣ်အဃိန့ၣ် အဝဲဒၣ် တၢ်သူၣ်ဟ့သးကါသ့ၣ်တဖၣ်န့ၣ် ကဲထီၣ်ဝဲလၢ အစၢ်အခဲနီၤ ခီပညီ ကဲထီၣ်ဝဲတၢ်ဒိၣ်ဒိၣ်မုၢ်မုၢ်နီၤ, ကဲထီၣ်ကိၣ်လိၣ်ဖးဒိၣ်ဖးတုၤလံနီၤ. တၢ်ကိၣ်လိၣ်ဖးတုၤန့ၣ် မၤလီၤကလဲအီၤန့ၣ် တညီလၢၤဘၣ်ခဲန့ၣ် ဒုၣ်ဒါသုးမီၤစိရိၤန့ၣ် ကဘၣ်ရှုံးဝဲလၢ်လၢ်မးနီၤ. တၢ်အိၣ်သးကန့ၣ်အဃိန့ၣ်နီၤ ပဝဲဒၣ်တၢ်ပၢၢ်ဆၢကရူၢ်ကရၢလၢပှၤမၤစၢၤတၢ်လၢဘၣ်ဃးလၢပှၤဃုကျိၣ်ဃုစ့နီၤ, ပှၤပှ့ၤကျိၣ်ကျ့ပှၤသၣ်ထီၣ်ပိၢ်မးနီၤ, အဝဲဒၣ်ဝံစိာ်တီဆှၢသ့ၣ်တဖၣ်န့ၣ် မ့ၢ်ဝဲဒၣ်လၢ EAOs ဒီးအဝဲဒၣ် PDF အဘၢၣ်စၢၤန့ၣ်ဒီး ဒ်သိးအဝဲဒၣ်ကလီၤမုၢ်လီၤဖးအဂီၢ်န့ၣ် ကဂံၢ်ဘါကလီၤစှၤအဂီၢ်န့ၣ်နီၤ, ဒုၣ်ဒါသုးမီၤစိရိၤန့ၣ် စးထီၣ်မၤဝဲဒၣ်ဃုထီၣ်ဝဲကျဲန့ၣ်လီၤနီၤ. ကန့ၣ်အဃိန့ၣ် ပဝဲဒၣ် KNU, sorry, KNU အဝဲဒၣ်ကရၢခိၣ်အလီၢ်လံၤမ့ၢ်ဝဲဒၣ်လၢဖုမုၢ်ဒူစ့ဖိန့ၣ် န့ၣ်အဝဲသ့ၣ်န့ၣ် ကိးထီၣ်လိာ်သးဒီး ကမၤဝဲဒၣ် တၢ်လီၤမုၢ်လီၤဖးမးနီၤ, ကမၤဝဲဒၣ် သွေးခွဲမးနီၤ, ကမၤတဲာ်ဖးပှၤ အိၣ်ဝဲဒၣ်န့ၣ်နီၤ, ပှၤလၢ အဝဲဒၣ်ဃုသ့ၣ်ညါတၢ်ကီၢ်ပယီၤထံရူၢ်ကီၢ်သဲးတဂၤ စံးအါထီၣ်ဝဲဒၣ်န့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်လၢ ဖုမုၢ်ဒူစ့ဖိလဲၤထံၣ်လိာ်သကိးသးဒီး ဒုၣ်ဒါသုးမီၤစိရိၤအတၢ်ကစီၣ်ပာ်ဖျါနီၤ. ကန့ၣ်အဃိန့ၣ် တၢ်ကစီၣ်ဝဲန့ၣ် မ့ၢ်ထံၣ်န့ၣ် အတမုာ်ဘၣ်နီၤ, ပှၤသ့ၣ်ညါကဝၤလီၤနီၤ. ပှၤလၢအဂုၤအဂၤသ့ၣ်တဖၣ်န့ၣ် တဲလီၤဝဲပဲာ်ထံနီၤဖး ဒီဒူၣ်ဒီထၢလံနီၤ. ယဲဒၣ်ယပဲာ်ထံနီၤဖးတသ့ဘၣ်မးနီၤ. ယကတဲလီၤတမံၤလီၤလၢ ပဝဲဒၣ်တၢ်ပၢၢ်ဆၢကရူၢ်ကရၢသ့ၣ်တဖၣ်နီၤ, ပသုးမုၢ်သံၣ်ဘိသ့ၣ်တဖၣ်န့ၣ် သုသးဟးဂူာ်ဟးဂီၤတဂ့ၤနီၤ. ပှၤထံဖိကီၢ်ဖိန့ၣ် အိၣ်လၢ ပဝဲဒၣ်တၢ်ပၢၢ်ဆၢကရူၢ်ကရၢပှၤ မျးကယၤပှဲၤပှဲၤလီၤနီၤ. ကန့ၣ်အဃိန့ၣ် တၢ်ဖံးတၢ်မၤမိၢ်န့ၣ် မၤတခီနီၤ. ဒ်သိးလၢသုးခိၣ်အဲၣ်စ့ဝါ အတဲလီၤတၢ်ဝဲဒၣ် ယကွၢ်လၢလဲၤပူၤတစဲးဖိနီၤ, တဲဝဲလၢ ပတၢ်မၤအိၣ်န့ၣ် ပကမၤလီၤမးနီၤ, ပှၤတၢ်မၤကမၤန့ၣ် တၢ်ကတိၤန့ၣ် တၢ်ဟဲထီၣ်လိၤသးလၢနတဲအပူၤကွံာ် ဖုဘိးဘံၣ်တဲဝဲန့ၣ် တၢ်ကတိၤန့ၣ် ဟဲထီၣ်သးယလီၤနီၤ, တၢ်မၤပကမၤ ဝဲတၢ်မၤပကမၤလီၤမးနီၤ. အန့ၣ်ခါန့ၣ် နတၢ်ဖံးတၢ်မၤလၢပဝဲတၢ်ပၢၢ်ဆၢကရူၢ်တပၤဒီး ပကဘၣ်ဖီၣ်လိာ်စုမၤသကိးလီၤမးနီၤ. ပမၤတၢ်လၢပကစၢ်တဂၤ လၢပကစၢ်ကျိၤပကစၢ်ကျဲဒၣ်ဝဲဒီး မၤတသ့ဘၣ်နီၤ, ပကဘၣ်ဖီၣ်လိာ်စုဘၣ်မၤသကိး ဘၣ်တၢ်မၤကလဲာ်လီၤနီၤ. အဝဲအံၤမ့ၢ်ဒၣ်လၢ ပဝဲဒၣ်ကရၢခိၣ်လီၢ်လံၤဖုမုၢ်ဒူစ့ဖိန့ၣ် အလဲၤထံၣ်သးဒုးမီၤစိရိၤန့ၣ် အခီပညီအိၣ်ဖးဒိၣ်ညါနီၤ. ဘၣ်မနုၤလဲၣ်န့ၣ် တၢ်ပှၤလၢ နတဲလၢကရၢခိၣ်လီၢ်လံၤဘၣ်ဆၣ်န့ၣ် အစိကမီၤန့ၣ် ဒိၣ်နီၢ်မးလၢ ပှၤလၢအဟံးထီၣ်ဝဲဒၣ် KNU ကရၢခိၣ်ခဲအံၤတဖၣ်န့ၣ် မ့ၢ်တဲန့ၣ် ပှၤလီၢ်လံၤန့ၣ် ပှၤလီၢ်လံၤမးနီၤ, အစိကမီၤဒိၣ်, ဘၣ်ဆၣ်လၢအမူဒါတအိၣ်နီတမံၤလၢၤဘၣ်, KNU ကပၢဆှၢတၢ်အဂီၢ်န့ၣ် တအိၣ်ဘၣ်ဆၣ်နာ်က့န့ၣ် အဝဲထံၣ်လိာ်သးဒီး ဒုၣ်ဒါသုးမီၤစိရိၤ နကွၢ်လၢတၢ်ကီတၢ်ခဲဟဲထီၣ်န့ၣ် ထံၣ်လိာ်သးဒီးဒုၣ်ဒါသုးမီၤစိရိၤန့ၣ် ကဲဘူးကဲထံလီၤနီၤ. ကန့ၣ်အဃိန့ၣ် အဝဲဒၣ်တၢ်ထံၣ်လိာ်သးဝဲန့ၣ် ကမၤဝဲဒၣ်အပိာ်စးဖဲလဲၣ်တကွဲးဒၣ်န့ၣ် ပတသ့ၣ်ညါဘၣ်နီၤ. ဒီးပကဘၣ်ဒိးဒူနိနၤ ပကဘၣ်ကနၣ်မးနီၤ. အဝဲန့ၣ်မ့ၢ်ဝဲဒၣ်လၢ တၢ်ကစီၣ်လၢအတမုာ်ပသူၣ်တမုာ်ပသးနီတဂၤဘၣ်န့ၣ်လီၤ. ဒီးတၢ်ကစီၣ်ခဲလၢာ်န့ၣ်အိၣ်ပှဲၤလီၤနီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကကွၢ်ယတၢ်ကစီၣ်အိၣ်ဆူၣ်လီၤကီ မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.